ဂီၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤနီၤ. တမုၢ်တကိးအိၣ်လၢယိၤကီၢ်မတၤလၢ ကီၢ်ချၢမတၤလၢ ကီၢ်တဘ့ၣ်တဘ့ၣ်နီၤ, ကဲဝဲဒၣ်တနံၤညါအံၤန့ၣ် တဲဒၣ် ဂီၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤနီၤ. ကဲဝဲယတမုၢ်သကိးအါဂၤလံမး ကဲဒၣ်ဟဲသံကွၢ်ယၤမးအဃိန့ၣ်, တနံၤညါယကတဲလီၤပျးကဲဒၣ် တမုၢ်တကိးအါဂၤလံဟဲသံကွၢ်ယၤအဃိန့ၣ် တဲဒၣ်နတ့ထီၣ် YouTube န့ၣ် တဲဒၣ် နမၤကကလဲၣ်နီၤ, တနီၤနီၤန့ၣ် ဝဲအဲၣ်ဒိးသ့ၣ်ညါဝဲဒၣ်မးနီၤ. ကဲဝဲတနံၤညါယဟဲတဲလီၤ ဘၣ်ဃးလၢ YouTube အဂ့ၢ်အကျိၤမးနီၤ. ကဲဒၣ်လၢယတ့ထီၣ်ခါန့ၣ် ယၤန့ၣ် ယတ့ထီၣ်ခါန့ၣ် ကယ ပှၤမၤလိယၤတအိၣ်နီတဂၤဘၣ်မးအဃိန့ၣ် ယကွၢ်လိန့ၢ်လၢ YouTube လီၤမး. အကဲဒၣ် YouTube ပှၤညီလၢတ့ဝဲလၢညါလၢညါတကၠိၢ်န့ၣ် အဝဲရၤလီၤဝဲတဲပျးလီၤဝဲန့ၣ်ဧါ. အတဲဒၣ်လၢယိၤန့ၣ် အကဲဒၣ်ယၤတနံၤညါယကဟဲတဲလၢပှၤကညီမး. ပှၤတနီၤနီၤလၢအဝဲဒၣ် တ့ထီၣ် YouTube အဝဲဒၣ် အဝဲအဖျိတၢ်သိၣ်တၢ်သီလၢ YouTube အဝဲတခီလံမးအဃိန့ၣ် အဝဲကလဲၤမၤကလဲၣ်လၢကန့ၢ်ဘၣ်စ့တခါန့ၣ်နီၤ. ကမၤကလဲၣ်တနီၤနီၤ ပှၤကညီတနီၤနီၤလၢအဝဲမၤဝဲဖျိလံစ့, အဝဲဂဲၤ YouTube န့ၣ် အဝဲဖျိလံစ့အဃိန့ၣ်လၢ အကွဲဒၣ်လၢစ့တခါန့ၣ် အဝဲတန့ၢ်ဘၣ်န့ၣ်အဃိန့ၣ် လၢအတၢ်ဂီၤတအိၣ်ဘၣ်စ့ဘၣ်ဒီးန့ၣ် လၢအကဘၣ်မၤကလဲၣ်လၢအဝဲကလဲၤဃုသ့ၣ်ညါလၢ မတၤအိၣ်မတၤအိၣ်လဲၣ် အဝဲဃုဝဲတဘၣ်ဘၣ်အဃိန့ၣ်နီၤ. တနီၤနီၤလၢ အဝဲဒၣ်မၤဝဲဖျိလၢလၢယခိၣ်ဘၣ်မၤကလဲၣ်လၢကန့ၢ်ဘၣ်က့ၤစ့န့ၣ်အဃိန့ၣ်နီၤ. အကဲဒၣ်တၢ်လၢ YouTube န့ၣ် နမၤန့ၣ် အကဲဝဲဒၣ် စ့န့ၣ် အဂ့ၢ်အကျိၤဟဲလၢကဲဝဲဒၣ် โฆษณา မး တၢ်ကြေညာ မး မ့ၢ်လၢပှၤကညီတဲဒၣ် ကြေညာ မး တၢ်ကြေညာ မ့ၢ်ဝဲနုာ်လီၤဝဲန့ၣ်အဃိန့ၣ် အကဲဒၣ်မ့ၢ်ပှဲၤဒၣ်တၢ်သိၣ်တၢ်သီလၢ YouTube အဝဲအတၢ်သိၣ်တၢ်သီန့ၣ် အကဲဒၣ် ပှၤကညီဘၣ်ဟဲ subscribe မး ကဲဒၣ် ပှၤကညီဘၣ်ဟဲ subscribe န့ၣ် ပှဲၤထီၣ် အဂၤ 1000 မး မ့မ့ၢ်လၢနၣ်ရံၣ်ကွၢ်ဒီး ကဲဝဲဒၣ်ဘၣ်ပှဲၤထီၣ် 4000 မး နၣ်ရံၣ်ကွၢ်န့ၣ် အကဲအဃိန့ၣ် တနီၤနီၤအဝဲတၢ်ပှဲၤထီၣ်လံမးနီၤ. ပှဲၤထီၣ်လံန့ၣ် အကဲဒၣ်မ့ၢ်ပှဲၤထီၣ်တၢ်တခါန့ၣ် ဝဲနဘၣ်အိၣ်ခိးတခါန့ၣ် ဟ့ၣ်တၢ်ဆၢကတီၢ် 3 လါတခါန့ၣ် 3 လါအဝဲကွဲးဒၣ်လၢ PIN တခါန့ၣ် PIN န့ၣ် အဝဲကွဲးလၢ PIN တခါန့ၣ် အကဲဒၣ် လံာ်ခူသူၣ်တၢ်နီၣ်ဂံၢ်န့ၣ် လံာ်ခူသူၣ်နီၣ်ဂံၢ်န့ၣ် အိၣ်ဝဲဃုဖျၢၣ်နီၤ ခဲလံာ်ဘ့ၣ်န့ၣ် အဃိန့ၣ် မ့မ့ၢ်လၢယိၤကီၢ်လၢယန့ၢ်ဘၣ် ယအိၣ်လၢယိၤကီၢ်န့ၣ် ယန့ၢ်ဘၣ်တခါန့ၣ် အကဲဒၣ် အ company န့ၣ် အိၣ်လၢ အဝဲဒၣ် Malaysia ကီၢ်နီၤ Malaysia ကီၢ်အဝဲသၢနံၤမးအဃိန့ၣ် အဃိန့ၣ် အဝဲအိၣ်လၢ Malaysia ကီၢ်အဝဲသၢနံၤန့ၣ် အဝဲဒၣ် ယတၢ်န့ၣ် ပှၤယ ဃ့ဘါထုကဖၣ်လဲၣ်လီၤ ကဲကဒိၣ်လၢကန့ၢ်ဘၣ်န့ၣ်နီၤ. အဃိန့ၣ် ယမၤဝဲဒၣ်ပှဲၤထီၣ်တၢ်သိၣ်တၢ်သီလံမး ပှဲၤထီၣ် 1000 ဘျီန့ၣ်ဒီး အနၣ်ရံၣ်အီၤန့ၣ် 4000 ပှဲၤထီၣ်လံမးအဃိန့ၣ် ဘျီ ယအိၣ်ခိးဖံန့ၣ်ဘ့ၣ်န့ၣ် ယအိၣ်ခိးတမီၢ်ဘၣ် အိၣ်ခိး အိၣ်တီၢ်က့ၤ 3 လါ ပှဲၤထီၣ်လံ ကပှဲၤထီၣ်လၢအိၣ်တီၢ်အံၤ အသီ အိၣ်တီၢ်လွံၢ်သီယဲၢ်သီလီၤနီၤ. ပှၤအဝဲဟဲတုၤလံ ယသးခုလဲၤလိာ်ဒၣ် တတၢခါန့ၣ် ယထုးဒၣ်နစ့န့ၣ် စးလဲၤစးလဲၤန့ၣ် အဃိန့ၣ် ယတတဲဖျါမးနီၤ. တတၢခါန့ၣ် အဝဲဒၣ် စးဒၣ်နစ့န့ၣ် သၢမၢဖီခိၣ်မး တတဲဖျါမး န့ၣ်ပှဲၤဘၣ်မး အကဲဒၣ်တဲဖျါန့ၣ်နပှဲၤလီၤ. အဃိန့ၣ်လၢ သၢမၢဖီခိၣ်မး ယတဲပျးနီၤ. အကဲဝဲဒၣ်လၢပှၤတနီၤနီၤလၢအဝဲ အဲၣ်ဒိးတ့ YouTube န့ၣ်နီၤ တ့ YouTube ဝဲအိးတၢ်တဘၣ်ဘၣ်န့ၣ် အကဲဒၣ် အဝဲ comment ဟဲကးယၤန့ၣ်မး အဃိန့ၣ် ယကတဲပျးဘၣ်ဒီး ယဟ့ၣ်လီၤတၢ်သိၣ်လိ free လီၤမး ကဲဒၣ်ယခီဖျိဘၣ်လံမး တၢ်တခါန့ၣ် အကဲဒၣ်လၢယခီဖျိဘၣ်လၢအဃိန့ၣ် ဝဲယကျၢၤလံမးနီၤ. မ့မ့ၢ်လၢအပတီၢ်ထီန့ၣ်မ့ၢ်ဒ်ယခီဖျိဘၣ်ဒံးဘၣ် အဃိန့ၣ် ယခီဖျိဘၣ်ဖဲယ ဟံးဘၣ်ဖီၣ်ဘၣ် ယမၤလိဘၣ် ယန့ၢ်ဘၣ်တခါန့ၣ် ကဲဝဲယခီဖျိယတဲပျးဘၣ် တမုၢ်တကိးသ့မးလၢယခီဖျိဘၣ်တခါန့ၣ် အိၣ်လၢကၠိဆံဆံလီၤန့ၣ် အကဲဒၣ်တမုၢ်တကိးလၢတၢ်ဂီၤတအိၣ်ဘၣ်ကၠိန့ၣ် တဘၣ်လိၣ်သးကိၢ်ဘၣ်နီၤ အဃိန့ၣ် ယတဲဟ့ၣ်နၤ တၢ်ကူၣ်ဘၣ်ကူၣ်သ့လၢအဝဲနကန့ၢ်ဘၣ်လၢကစၢ်မံၤန့ၣ်သ့မး အကဲဝဲဒၣ်လၢအတၢ်ဂီၤတအိၣ်ဘၣ်ကၠိန့ၣ် အဃိန့ၣ် တဘၣ်လိၣ် လဲၤမၢပှၤကညီလၢ အတၢ်ဟူးတၢ်ဂီၤ အိၣ်ဝဲမၤခဲးန့ၢ်နၤန့ၣ် အကဲဝဲဒၣ် အကဲဒၣ်တၢ်ဂ့ၢ်ကီတမံၤက့မး အဃိန့ၣ် ဆူညါဆူညါဝဲတဘၣ်လိာ်သးဘၣ်ခီ အတၢ်ကတိၤတဘၣ်လိာ်သးသးခီ အဃိန့ၣ် ကဲဝဲ ကဲက့ၤဝဲဒၣ်လၢပှၤတၢ်ဂီၤအိၣ်ဒီးန့ၣ် အတၢ်ခဲလၢာ်န့ၣ် အဃိန့ၣ် တမ့ၢ်လၢနတၢ်မၤ ပှၤန့ၢ်ဘၣ်စ့ခဲလၢာ်လီၤ. အဃိန့ၣ် တၢ်ဂီၤတအိၣ်ဘၣ်န့ၣ် နဘၣ်လိၣ်သးကိၢ်ဘၣ် ကဲနမ့ၢ်ဟဲသံကွၢ်ယၤအံၤဝဲ ယကဟ့ၣ်နၤတၢ်သိၣ်လိမး ယကဟ့ၣ်နၤ တၢ်ကူၣ်ဘၣ်ကူၣ်သ့လၢအဘၣ်ဃးလၢ နကမၤလၢနကစၢ်မံၤတဂၤအဂီၢ်န့ၣ် သ့မးနီၤ. မုၢ်ကၠိတဘ့ၣ် မုၢ်ကၠိ မုၢ်ကၠိအါကတၢၢ် အံၤန့ၣ် ယအိၣ်လၢဒဲပူၤနီၤ. အဃိန့ၣ် ယကတဲပျးဘၣ်နၤ ကဲဒၣ်ဘၣ်မၤကလဲၣ်လၢကန့ၢ်ဘၣ်လၢကစၢ်ဂီၢ်တခါန့ၣ်နီၤ. တၢ်ဂီၤတအိၣ်ဘၣ်နာ်က့ နမ့ၢ်အဲၣ်ဒိးမၤ YouTube နာ်က့ နတဘၣ်လိၣ်သးဆံးဘၣ်. အဃိန့ၣ် မ့ၢ်မၤလၢ ဒ်သိးနမ့ၢ်ဟဲတဲတၢ်ဒီးယၤလၢ အဝဲ Facebook ဘၣ်လၢ page ဘၣ်သ့ၣ်န့ၣ်မး ကဲဒၣ် နဟဲတဲ နဟဲ comment လၢယ Facebook ဝဲ လဲၤဝဲလၢ လဲၤတဲသကိးဒၣ်ယၤလၢ အဝဲဒၣ်လၢကလဲၣ်လၢ Facebook န့ၣ်မး အဃိန့ၣ် ယကတဲဘၣ်နၤ အဝဲ တၢ်ကူၣ်ဘၣ်ကူၣ်သ့လၢအဝဲဒၣ် နကန့ၢ်ဘၣ်လၢနကစၢ်ဂီၢ်တခါန့ၣ်မး. အဃိန့ၣ် တဘၣ်လိၣ်သးဆံးဘၣ် တနီၤနီၤဒ်ဟဲသံကွၢ်ယၤအိၣ်မး ကဲဒၣ် ကၠီအံၤယမၤ အဝဲဒၣ် YouTube အဖျိလံမး အဃိန့ၣ် ယကမၤကလဲၣ်လၢယန့ၢ်အစ့လၢယကစၢ်ဂီၢ်တပၤန့ၣ် အဃိန့ၣ် ယတၢ်ဂီၤတအိၣ်ဘၣ်န့ၣ် တၢ်ဂီၤတအိၣ်ဘၣ်န့ၣ် ဟဲတဲပျးသ့ တၢ်လၢ ဟဲ သ့ကွၢ်ယၤသ့မး, ယကတဲပျးဝဲနၤလၢပှၤကညီဃီတပၤမးနီၤ. အကဲဒၣ်လၢယဃုသ့ၣ်ညါန့ၣ် အကဲဒၣ်အိၣ်မးလၢန့ၣ် အကွဲးဒၣ်ကတဲလၢယိၤမတၤဒ်အီၤ ယဟဲ ခါန့ၣ်ယဟဲတဲပျးလၢဘၣ်ဃးလၢပှၤကညီတၢ်ကတိၤမး. မ့ၢ်လၢယိၤတနီၤနီၤဒီး ကနၣ်ဝဲပၢၤမး ကနၣ်ပၢၤနာ်က့ အဝဲတခီဖျိဘၣ်လၢ ယိၤလံယိၤလဲၢ်ဘၣ်ဝဲ အဝဲ အမၤဝဲတဘၣ်ယဘၣ်နီၤ. အဃိန့ၣ် ယအဲၣ်ဒိးလၢတမုၢ်တကိးလၢ အဂဲၤ YouTube ဒ်သိးယၤတကၠိၢ်မး, အဂဲၤ YouTube ဒ်သိးယၤတကၠိၢ် အဝဲ ယအဲၣ်ဒိးလၢ အဝဲန့ၢ်ဘၣ်ဒ်သိးသိးလီၤမး, န့ၢ်ဘၣ် ယမ့ၢ်န့ၢ်ဘၣ်တၢ်သးခုအိၣ်မး ကဲဒၣ်န့ၢ်ဘၣ် စ့ကျိၤတခါအံၤမးအဃိန့ၣ် န့ၢ်ဘၣ်စ့ကျိၤတခါအံၤအဃိန့ၣ် အဝဲဒၣ်ဘီၣ်ကၢ်နၤလၢ တၢ်နဂဲၤဒၣ်န့ၣ် တၢ်ဆၢကတီၢ်အဝဲအလၢာ်က့မးနီၤ, အလၢာ်က့မးန့ၣ် ယအဲၣ်ဒိးလၢ ဂဲၤဘျီဘၣ်သးန့ၢ်ဘၣ်က့မးနီၤ, န့ၢ်ဘၣ်ဒီးတၢ်သးဖှံအိၣ်ဝဲတက့ၢ် အဃိန့ၣ် ယအဲၣ်ဒိးလၢ တမုၢ်တကိးလၢ အဝဲ ဂဲၤ YouTube တကၠိၢ်န့ၣ် အဝဲဒၣ် အဝဲ မၤဝဲအဆၢကတီၢ်တသ့ဘၣ်အဃိန့ၣ် အကဲဒၣ်ယအဲၣ်ဒိးလၢ န့ၢ်ဘၣ်ဒ်သိးသိးလီၤမး, န့ၢ်ဘၣ်ဒီးက့ တၢ်ဆၢကတီၢ်ဒီးလၢအံၤ အကဲဒၣ်မ့ၢ်န့ၢ်ဘၣ်က့ဒီးတၢ်သးခုအိၣ်တက့ၢ်မး. အလၢခံဝဲ ပုၢ်ဒ့တဂၤ အိၣ်လၢခီတီဝဲ ဝဲဟဲ အလၢခံလၢထံဘီဝဲန့ၣ်အဃိန့ၣ် ယတဲလီၤ YouTube ဂ့ၢ်ကျိၤ ပှဲၤပှဲၤဆိဘၣ်တၢ်နီၤ ကဲဒၣ် တမုၢ်တကိးလၢအဲၣ်ဒိးလၢ သ့ၣ်ညါမး ဟဲ comment ဟဲသံကွၢ်န့ၣ်မး သံကွၢ်လၢ ဝဲလၢပလဲၤသံကွၢ်လီၤ ပတဲတကိးသးလၢအဝဲဒၣ် Facebook မးနီၤ, ကဲဒၣ် ကၠီစဲးစကဒါတဂၤ ကဲဒၣ် Facebook ဒီး YouTube န့ၣ် အမံၤဒ်သိးလီၤမးနီၤ, အဃိန့ၣ် ဟဲ add friend န့ၣ်မး, မ့ၢ် add friend ဝဲဟဲတဲဒၣ်နီၤ မ့ၢ်တီၣ်တၢ်ကစၢ်ဂီၤဒီး ကၠီဟံးကဲတကိးလီၤမး, မ့ၢ်တတီၣ်တၢ်ကစၢ်တဂီၤဘၣ်ဒီး ပှၤကၠီတဟံးကဲတကိးယဘၣ်အဃိန့ၣ် ပှၤတနီၤနီၤဒီး လၢ Facebook န့ၣ် အဝဲတီၣ်ဒီး တမ့ၢ်ကစၢ်တၢ်ဂီၤမးန့ၣ်, ကၠီ အဝဲ add friend ကၠီဟံးကဲကိးတဘူၣ်ဘၣ်အဃိန့ၣ် အဝဲ မ့မ့ၢ်လၢမ့မ့ၢ်ကစၢ်တၢ်ဂီၤဒီး အိၣ်ခ့မး တၢ်တဂၤဒီးအ profile မၤသးကန့ၣ် လဲၤဝဲလီၤကွၢ်အီၤတၢ်ခါအံၤ ဘၣ်ဟံးကဲတကိး, ဟံးကဲတကိးသ့မးနီၤ, အဃိန့ၣ် ကၠီကပာ်တ့ၢ် အဝဲတၢ်မူပှဲၤဆိဘၣ်ကၠီနီၤ, အဝဲ မ့ၢ်ဘၣ်သးလၢသ့ၣ်ညါပဒုမတၤဒီးဝဲ comment န့ၣ်နီၤ comment ဟဲတဲတကိးတၢ်န့ၣ်နီၤ, အဃိန့ၣ် ဘၣ်ဘၣ်လီၤနီၤ, ကဲဒၣ်လၢခံတၢၢ်တခါ ကဲဒၣ်ကၠီအိၣ်ဒီး page တခါန့ၣ် page တခါန့ၣ် တဲကၠီ အဝဲဒၣ်ဘၣ်ဃးလၢတဲပၠးလၢကသံၣ်ဂ့ၢ်ကျိၤလၢဒီတပၤမး ကဲဒၣ်ကသံၣ်ကျိၤလၢ သံၣ်ခီၣ်ထံးလၢပှၢ်ပူၤတခါန့ၣ် မ့ၢ်ချုးမ့ၢ်ဒၣ်ဒီး လဲၤဝဲလီၤကွၢ်သ့ၣ်န့ၣ်နီၤ လဲၤ follow န့ၣ်မးနီၤ, အဃိန့ၣ် ကၠီကပာ်တ့ၢ် တၢ်မူပှဲၤပှဲၤလီၤနီၤ ဘၣ်ဘၣ်လီၤ.